တနံၤညါယကတဲပျးသု ဟီၣ်ခိၣ်ချၢန့ၣ် ပှၤလၢဖီၣ်ထီၣ်တၢ်စုကဝဲၤဒီးဒုးတၢ်လၢကန့ၢ်က့ၤအထံသဘျ့ကီၢ်သဘျ့န့ၣ် အိၣ်ဒီဒူၣ်လီၤ အိၣ်လၢကယၤညါ ဘၣ်ဆၣ်နာ်က့န့ၣ် အိၣ်လၢကယၤန့ၣ် တၢ်ကရၢကရိတခါကိးဝဲဒၣ်လၢ I represent nation organization ဖဲ အဝဲန့ၣ် website တခါန့ၣ် သုမ့ၢ်လဲၤကထံၣ်လီၤဒီး အဝဲန့ၣ်ပှၤလၢအဲၣ်ဒိးက့ၤအထံသဘျ့ကီၢ်သဘျ့မ့ၢ်ဂ့ၤဒီး ပှၤလၢအဲၣ်ဒိးနုာ်လီၤပာ်ဃုာ်ပာ်ဂီၢ်ဝဲဒၣ်လၢ တၢ်ကရၢကရိပူၤခါအံၤန့ၣ်အီၤန့ၣ် အဝဲမၤနီၣ်ဃာ်ဝဲဒၣ် ခဲခဲအံၤတၢ်ကရၢကရိပူၤဝဲန့ၣ် ပှၤလၢအအိၣ်ဝဲလၢတၢ်ကိးပူၤဝဲန့ၣ် အိၣ်ဒၣ်39ကလုာ် လၢအဲၣ်ဒိးက့ၤအထံသဘျ့ကီၢ်သဘျ့ ဒီးကျဲးစၢးဂဲၤလိာ်ဝဲဒၣ်မးနီၤ ထံသဘျ့ကီၢ်သဘျ့န့ၣ် ဒီးအတန့ၢ်ဘၣ်ဝဲဒၣ်ဝဲန့ၣ် ကျဲးစၢးဂဲၤလိာ်ဝဲမး အဝဲန့ၣ် ကိးဝဲဒၣ်လၢ UNPO ကိးဝဲဒၣ်လၢ UNPO I represent nation people organization ဒီးတၢ်ကရၢကရိဝဲအံၤန့ၣ် အလီၤ interest တခါလၢ တၢ်ကရၢကရိဝဲန့ၣ် အိၣ်ဒၣ်လၢ UN ဖီလာ် ယတဲဝံၤတဘျီလံ ဖးယံာ်လံ ယတဲလၢ 2 နံၣ် 3 နံၣ်န့ၣ် ယတဲဝံၤတဘျီလံ တၢ်ကရၢကရိဝဲန့ၣ် အိၣ်လၢ UN ဖီလာ် အဒိတၢ်ဂ့ၢ်မ့ၢ်ကဲထီၣ်သးလၢကိးဝဲဒၣ်လၢ neutral organization န့ၣ် အဒိလၢတဘျီခါန့ၣ် တၢ်ဂ့ၢ်ကဲထီၣ်သးလၢပယီၤကီၢ်လၢ အဝဲဒၣ် အဝဲ Nargis hurricane လီၤလၢပယီၤကီၢ်န့ၣ် tornado hurricane လီၤပယီၤကီၢ်န့ၣ် ဖဲန့ၣ်ပှၤသူဝဲဒၣ်ပှၤတဒူၣ်အံၤန့ၣ် ပှၤဝဲဒၣ်ပှၤတဒူၣ်န့ၣ် အတအိၣ်လၢတခီဒ့တခီတၢၤပှၤနီတဂၤဘၣ်ဒီး ပှၤဟ့ၣ်ပှၤဝဲဒၣ်ကိးဝဲဒၣ်လၢ neutral observation ပှၤသူဝဲပှၤတဒူၣ်အံၤ လၢကျဲလီၤဟံးန့ၢ်ဝဲ တၢ်ဂ့ၢ်တၢ်ကျိၤမ့ၢ်ဂ့ၤ လၢကလဲၤဒီးကမၤန့ၢ်ဝဲဒၣ် ကမၤစၢၤတၢ်မ့ၢ်ဂ့ၤန့ၣ် အဝဲန့ၣ် ဒ်သိးလၢပှၤတအိၣ်ဃူဝဲဒၣ်နီတခီနီတပၤဘၣ်န့ၣ် ပှၤသူဝဲပှၤတဒူၣ်အံၤန့ၣ်မး အဝဲန့ၣ် ဒီးတၢ်ကရၢကရိဝဲအံၤန့ၣ် အပှၤလၢအပူၤကွံာ်န့ၣ် အိၣ်ဒီဒူၣ်ညါ အိၣ်လၢကယၤနာ်က့ ဟးထီၣ်ဝံၤတနီၤ ဟးထီၣ်ဝံၤဒီဒူၣ်ယလီၤ မ့ၢ်ကွၢ်လၢအဝဲအ member လၢဖီလာ်န့ၣ် member လၢဖီလာ်န့ၣ် အအံၤန့ၣ် အဝဲ လီၢ်ဆၢကတီၢ်ခဲအံၤန့ၣ် ယနာ်န့ၣ် အိၣ်ဒၣ်39ဒူၣ် ဒီးလၢအပူၤကွံာ်န့ၣ် အိၣ်ဒီဒူၣ်လီၤ အိၣ်လီၤဒီဒူၣ်လီၤ တနီၤနီၤဒ်န့ၣ် ဟးထီၣ်ကွံာ်လံ ဒီးလၢတၢ်အိၣ်သးဒ်လဲၣ်ဒီး ပတကျၢၤဘၣ် ဒီးယတကျၢၤယဘၣ်လၢအအိၣ်သး အဒိယသိးပှၤဟးထီၣ်ကွံာ်ယသိးလၢ အပူၤကွံာ်န့ၣ် ကလုာ်လၢပယီၤကီၢ်န့ၣ် အိၣ်ဟဲနုာ်လီၤဝဲဒၣ်လၢတၢ်ကရၢကရိဝဲဝံၤ ယသိးလၢ Shan မ့ၢ်ဂ့ၤနုာ်လီၤ လၢအပူၤကွံာ်န့ၣ် ယသိးလၢ Chin နာ်က့န့ၣ် ဟဲနုာ်လီၤ ပယီၤကၠိဖိ Burma န့ၣ်နုာ်လီၤ တၢ်ကရၢကရိဝဲအံၤန့ၣ် ဒီး အဝဲဒၣ်ဟးထီၣ်ဝံၤလၢာ်လံ ပှၤပာ်ဟးထီၣ်လၢတၢ်ဂ့ၢ်မနုၤလံလဲၣ် ဒီးယတကျၢၤဘၣ် မ့ၢ်တၢ်ကဲဘျုးကဲဖှိၣ်တအိၣ်ဘၣ်ခီဧါ မ့ၢ်တၢ်လဲၤထီၣ်လဲၤထီတအိၣ်ဘၣ်ခီဒီးယတကျၢၤ ယသိးလၢ Karenni န့ၣ်နုာ်လီၤ နာ်က့န့ၣ် တၢ်လၢအလီၤ interest တခါန့ၣ် တၢ်ကရၢကရိဝဲအပူၤန့ၣ် ပှၤကညီတနုာ်လီၤနီတဘျီဘၣ် ဘၣ်ဃးလၢ Karen န့ၣ် အတနုာ်လီၤနီတဘျီတၢ်ကရၢဝဲ တလၢၤနာ်က့နုာ်လီၤမး အဃိန့ၣ် အနုာ်လီၤဝဲလၢတၢ်ဂ့ၢ်ကလဲၤဒီးဟးထီၣ်လၢတၢ်ဂ့ၢ်ကလဲၤတကျၢၤဘၣ် နာ်က့န့ၣ်ဒီး ပှၤတနီၤနီၤန့ၣ် နုာ်လီၤဝဲဒၣ်လၢတၢ်ကရၢကရိပူၤဝံၤဒီး မၤန့ၢ်က့ၤအထံသဘျ့ကီၢ်သဘျ့ဒီး ဟးထီၣ်က့ၤမးအိၣ်မး ဒ်သိးဟ့ၣ်တၢ်ဒိယသိး East Timor န့ၣ် လၢအပူၤကွံာ်တဘျီန့ၣ် အဝဲနုာ်လီၤဝဲတၢ်ကရၢကရိဝဲပူၤလီၤဒီး ခဲခဲန့ၣ် အထံကီၢ်တၢ်သဘျ့န့ၢ်လံအဃိဒီး အဝဲဟးထီၣ်ဝဲလၢတၢ်ကရၢကရိပူၤန့ၣ် မ့ၢ်လၢတၢ်ကရၢကရိဝဲဒီး အဝဲပာ်ဝဲဒၣ်လၢ I represent nation people organization ခီမီန့ၣ် ပှၤတဖုလၢပှၤတပာ်ပနီၣ်ဘၣ် ခီပှၤတ အခၢၣ်စးတအိၣ်ဘၣ်မး ပှၤတဖုလၢအခၢၣ်စးလၢ UN ပူၤတအိၣ်ဘၣ်န့ၣ် အဝဲဟဲနုာ်လီၤဝဲဖဲန့ၣ် ခီမီ I represent န့ၣ် အခၢၣ်စးတအိၣ်ဘၣ်လၢ UN ပူၤန့ၣ် မ့ၢ်လဲၤဒီး ပယီၤကီၢ်ဒီးလဲၤလၢပယီၤခၢၣ်စးန့ၣ် မ့ၢ်ပယီၤကီၢ်န့ၣ် နမ့ၢ်ပာ်သးလၢနကဲပယီၤထံကီၢ်ဒီး အဝဲဒၣ်ပယီၤခၢၣ်စးအိၣ်လၢ UN လၢကတၢၢ်နီၤ နပှၤတနီၤနီၤလၢ ခီမီအိၣ်လၢထံကီၢ်ဝဲနာ်က့န့ၣ် ကဲဝဲဒၣ် အခီမီအတတူၢ်လိာ်ဝဲလၢကကဲထံကီၢ်ဝဲန့ၣ် ထံဖိကီၢ်ဖိဘၣ် အဲၣ်ဒိးမၤက့ၤကစၢ်ကီၢ်အိၣ်ဒီးကစၢ်သဘျ့ဒၣ်ဝဲန့ၣ် အဝဲဒိးဝဲဒၣ်တၢ်ကရၢကရိခါလၢ မ့ၢ်လၢခၢၣ်စးဝဲဒ်သိးလၢ UN န့ၣ် လဲၤတဲတၢ်ကသ့တခါခါယါန့ၣ်မးနီၤ ဒီး အဝဲန့ၣ် တၢ်ပှၤလၢအမၤန့ၢ်က့ၤအထံကီၢ်န့ၣ် အိၣ်တဘျုးဒူၣ်လီၤ. အိၣ်လၢဘျုးဒူၣ်ညါ ပမ့ၢ်ကွၢ်ယသိးလၢ ပူၤကွံာ်ယသိးလၢ လၢ Estonia, Estonia န့ၣ် မၤန့ၢ်က့ၤထံကီၢ်, လၢ Georgia နာ်က့ မၤန့ၢ်က့ၤထံကီၢ်မး, ခီမီန့ၣ် Armenia န့ၣ် မၤန့ၢ်က့ၤထံကီၢ်, ဒီးပှၤမၤန့ၢ်က့ၤထံပှၤကီၢ်န့ၣ် ဒီဒူၣ်ဒီထၢညါမးနီၤ. တနီၤနီၤဒုးတမၤန့ၢ်ထံကီၢ်ဝဲဒီးဟးထီၣ်က့ၤမး, ပတၢ်ဒိယသိးလၢပှၤအိၣ်လီၤဆီဒၣ်လၢပှၤအိၣ်လၢပယီၤကီၢ်သ့ၣ်တဖၣ်န့ၣ်, ယသိးလၢ အဝဲဒၣ်ယသိးလၢပျးမ့ၢ်ကီးဒိယသိး, ယသိးလၢ Kosovo န့ၣ် မၤန့ၢ်က့ၤထံကီၢ်ပတဲမးလၢ မၤန့ၢ်က့ၤထံကီၢ်ဒီးဟးထီၣ်က့ၤမး, ယသိးလၢပှၤတမၤန့ၢ်ထံကီၢ်ဘၣ်ဟးထီၣ်က့ၤ ယသိးလၢ Karenni ကိးလၢ Karenni မ့ၢ်ဂ့ၤ ယသိးလၢယိၤဒိၣ်မ့ၢ် ဒီဒူၣ်ညါမး, ပှၤလၢတမၤန့ၢ်ထံကီၢ်ဝဲဒီးဟးထီၣ်ဝံၤလၢတၢ်ကရၢကရိဝဲဒီးအိၣ်ယ့ၣ်လီၤ, ပှၤလၢအမၤန့ၢ်ထံကီၢ်ဒီး ဟးထီၣ်ဝံၤဒီးအိၣ်ယ့ၣ်လီၤ, နပှၤလၢအအိၣ်တ့ၢ်ဒ်န့ၣ် အိၣ်ယ့ၣ်လီၤမးနီၤ. အဃိန့ၣ် တၢ်အဝဲတၢ်တခါအံၤန့ၣ် အဝဲတၢ်ဂ့ၢ်ခိၣ်တီန့ၣ်န့ၣ် ပှၤလၢအဲၣ်ဒိးထံသဘျ့ကီၢ်သဘျ့သ့ၣ်တဖၣ်န့ၣ် အါတက့ၢ်န့ၣ် ဟဲနုာ်လီၤဝဲဖဲတၢ်တခါအံၤပူၤ ဟဲနုာ်လီၤဝဲဖဲအံၤမး. အဝဲန့ၣ် ဖဲဖဲန့ၣ် ပှၤလၢအိၣ်တ့ၢ်ဂ့ၤသ့ၣ်တဖၣ်န့ၣ် တဘျီ အဲၣ်ဒိးမၤန့ၢ်က့ၤထံသဘျ့ကီၢ်သဘျ့န့ၣ် အစှၤကတၢၢ်န့ၣ် အဲၣ်ဒိးဝဲဒၣ် ကိးဒၣ် self determination မးနီၤ, self determination ခီမီ အစှၤကတၢၢ်န့ၣ် ကဘၣ်မၤန့ၢ်ဝဲဒၣ် နီၢ်ကစၢ်တၢ်ဆၢတဲာ် ကိးလၢ နီၢ်ကစၢ်တၢ်ဆၢတဲာ်မးနီၤ. တၢ်လၢ self determination န့ၣ် ပမ့ၢ်တဲလၢပှၤကလီၤဝါပှၤကညီကျိာ်န့ၣ် ကလီၤဝါကျိာ် self determination န့ၣ် ပကတဲလၢပှၤကညီကျိာ်န့ၣ် နီၢ်ကစၢ်တၢ်ဆၢတဲာ်လီၤခီမီ, ပှၤဂၤတဘၣ်ဟဲဆၢတဲာ်န့ၢ်ယၤဘၣ်, ယကစၢ်ဒၣ်ဝဲ ယကဆၢတဲာ်ဒၣ်ဝဲလီၤ. အဃိန့ၣ် self determination အဝဲန့ၣ်တခါ, မ့မ့ၢ်လၢနမ့ၢ်ယဲတၢ်ကီလီၤဘၣ်တၢ်ကတိၤလၢ autonomy န့ၣ်ဝဲန့ၣ် နီၢ်ကစၢ်တၢ်ပၢလီၤသး autonomy တမ့ၢ်ထံသဘျ့ကီၢ်သဘျ့ နအိၣ်လၢထံကီၢ်တဘ့ၣ်ပူၤနာ်က့န့ၣ် နအိၣ်ဒီးနီၢ်ကစၢ်လၢတၢ်ပၢလီၤသးကိးလၢ autonomy ဒၣ်ဝဲန့ၣ် အဃိန့ၣ်ဒီး တၢ်ကရၢတၢ်ပှၤကလုာ် တမ့ၢ်တၢ်ကရၢဒီး ကဲကလုာ်လၢအအိၣ်ဝဲဒၣ်လၢတၢ်ကရၢဝဲလၢဂဲၤလိာ်က့ၤထံသဘျ့ကီၢ်သဘျ့ ဒီးတၢ်ပာ်ပနီၣ်တက့တခီတဖှံတဝာ်မ့ၢ်န့ၣ်အိၣ်လီၤ. ပဝဲဒၣ်ဒိယဲသိးလၢ East Turkey သ့ၣ်တဖၣ်န့ၣ် အဲၣ်ဒိးမၤန့ၢ်က့ၤကစၢ်ထံသဘျ့ကီၢ်သဘျ့ Guam န့ၣ် Guam န့ၣ် အကဲဝဲ USA အ colony တခါလီၤ. အဲၣ်ဒိးမၤန့ၢ်က့ၤထံသဘျ့ကီၢ်သဘျ့ ဒ်သိးလၢ Hmong သ့ၣ်တဖၣ်န့ၣ် အိၣ်ဝဲဒၣ်လၢအကီၢ်န့ၣ် အဲၣ်ဒိးမၤန့ၢ်ဝဲဒၣ် self determination ပှၤဒူၣ်န့ၣ်ဟီဒ်န့ၣ် တမ့ၢ်လၢထံသဘျ့ကီၢ်သဘျ့အီၤဒီး အဝဲ အဲၣ်ဒိးဝဲယံာ်ဘၣ်ဆၣ်နာ်အစှၤကတၢၢ်န့ၣ် အဲၣ်ဒိးဝဲဒၣ် self determination မ့ၢ်နီၤ အဝဲန့ၣ် ဒီး ဒ်သိးလၢ Iran န့ၣ် အိၣ်လၢ Kurdish မ့ၢ်ဂ့ၤ, ဒ်သိး Taiwan မ့ၢ်ဂ့ၤ, Tibet မ့ၢ်ဂ့ၤ, Somaliland မ့ၢ်ဂ့ၤ, ဒီး အိၣ်ဒီဒူၣ်မး ဒ်သိးလၢ Chicken Hill Tract န့ၣ် လီၤဆီဒၣ်လၢ Chin န့ၣ်မး, ဒ်လၢ Chin န့ၣ် တၢ်လၢ Chin ကလုာ်န့ၣ် အတအိၣ်ဝဲထဲကီၢ်ပယီၤတဒူၣ်ဘၣ်, အိၣ်ထံကီၢ်လၢ အအိၣ်စ့ၢ်ကီးဝဲဒၣ်လၢ ကီၢ်လၤသူကီၢ်မးနီၤ, အဝဲန့ၣ် Chicken Hill ကိးဝဲဒၣ် Chittagong Hill သ့ၣ်တဖၣ်မးနီၤ, လၢန့ၣ် Naga သ့ၣ်မ့ၢ်ဂ့ၤမး, Nagaland Naga သ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်လၢ အဝဲကီၢ်လၤသူကီၢ်န့ၣ် ပှၤသ့ၣ်တဖၣ်န့ၣ် အဲၣ်ဒိးက့ၤထံသဘျ့ကီၢ်သဘျ့ ယွၤသိးလၢ H မး, H န့ၣ် အိၣ်လၢ Indonesia အဲၣ်ဒိးမၤန့ၢ်က့ၤထံသဘျ့ကီၢ်သဘျ့လၢအကိာ်ဖိတခါအိၣ်ဝဲဒၣ်မးနီၤ, အဝဲန့ၣ် တၢ်သ့ၣ်တဖၣ်အံၤန့ၣ် အဝဲကဲဝဲဒၣ်ပှၤတဒူၣ်လၢဂဲၤလိာ်က့ၤထံသဘျ့ကီၢ်သဘျ့, အဝဲန့ၣ် ဒ်သိးလၢ West Papua န့ၣ် အိၣ်ဝဲဒၣ်လၢ Indonesia အံၤလီၤ, အဲၣ်ဒိးမၤန့ၢ်က့ၤထံသဘျ့ကီၢ်သဘျ့ဖဲန့ၣ် ကိာ်ဖဲန့ၣ်တက့ၢ်မးနီၤ, အဝဲန့ၣ် ဘၣ်ဃးလၢထံသဘျ့ကီၢ်သဘျ့န့ၣ် ပှၤလၢဂဲၤလိာ်ထံသဘျ့ကီၢ်သဘျ့န့ၣ် အိၣ်ဒီဒူၣ်လီၤ ဟီၣ်ခိၣ်ချၢန့ၣ် တမ့ၢ်လၢအိၣ် ကးကီးပှၤဒီးကျဲးစၢးဝဲဒၣ်န့ၢ်အိၣ်တန့ၢ်ဘၣ်အိၣ်, ဒီးလၢမ့ၢ် Biafra မ့ၢ်ဂ့ၤမး, နာ်က့န့ၣ် တၢ်လၢအဲၣ်ဒိးတဲတခါန့ၣ် ဟီၣ်ခိၣ်ချၢန့ၣ် ပှၤဖီၣ်တၢ်စုကဝဲၤလၢဒုးတၢ်လၢ federal န့ၣ် တအိၣ်နီတဒူၣ်ဘၣ်, အိၣ်လီၤဆီဒၣ်တၢ်လၢကီၢ်ပယီၤတဘ့ၣ်န့ၣ် အဝဲဒၣ်လၢ အဝဲလၢတၢ်ဂ့ၢ်မတၤအဃိလဲၣ် ဒ်ယနၢ်တပၢၢ်ဘၣ်, အဝဲမး, နာ်က့န့ၣ်လၢ world လၢပှၤကမၤလီၤဆီဝဲပတဲမး ပှၤတဒူၣ်အံၤန့ၣ် ဒုးတၢ်လၢဒ်သိးလၢကမၤန့ၢ်က့ၤ ကဒုးတၢ်လၢ federal အဂီၢ်လီၤန့ၣ် အတအိၣ်ဘၣ်, ဟီၣ်ခိၣ်ချၢန့ၣ် တအိၣ်ဘၣ်, တဲတၢ်ကတိၤလၢလၢာ်န့ၣ် လၢပှၤကမၤဃာ်ဝဲဒၣ် list ညါမး အိၣ်ဝဲဒၣ် list န့ၣ် မ့မ့ၢ်ပှၤတဒူၣ်အံၤန့ၣ် ဒုးတၢ်လၢကမၤန့ၢ်က့ၤထံသဘျ့ကီၢ်သဘျ့လီၤန့ၣ် လၢဟီၣ်ခိၣ်ချၢန့ၣ် အိၣ်ဒၣ် list မး အိၣ်ဒီးတၢ်မၤနီၣ်ဃာ်စရီယၤအိၣ်မးနီၤ, တနီၤနီၤထဲမၤဝဲန့ၣ် တနီၤမၤတန့ၢ်ဘၣ်ဒီး ဟ့ၣ်ဃာ်ဝဲအိၣ် တနီၤနီၤဒီး ဂဲၤလိာ်က့ၤဝဲလၢထံရူၢ်ကီၢ်သဲးအကျဲယဲန့ၣ် အိၣ်ယဲမး, နတနီၤနီၤဒီး ဂဲၤလိာ်ဝဲဒၣ်လၢတၢ်စုကဝဲၤ ဖီၣ်တၢ်စုကဝဲၤ အိၣ်ဒီးတၢ်စုကဝဲၤကကနးနး ခီမီန့ၣ် အိၣ်ဒီးသုးမုၢ်သံၣ်ဘိဒီးတၢ်ပၢတၢ်ပြးဂဲၤလိာ်ဝဲအိၣ်မးယဲန့ၣ်, အဃိန့ၣ် မ့မ့ၢ်လၢပှၤကဂဲၤလိာ်ဝဲဒၣ်လၢ ပှၤတဒူၣ်အံၤဂဲၤလိာ်ဝဲဒၣ်လၢ federal လီၤန့ၣ် အ list တအိၣ်ဘၣ် ဟီၣ်ခိၣ်ချၢန့ၣ်, ဒ်သိးလၢပှၤကဒုးလီၤပှီၢ်ဝဲဒၣ်သုးယါနာ်က့န့ၣ် အ list တအိၣ်က့ဘၣ်, ပှၤမ့ၢ်ဒုးလီၤပှီၢ်သုးလီၤဒီး ကဲဝဲလၢထံကီၢ်တဘ့ၣ်န့ၣ် အတၢ်အ့ၣ်လိာ်ဝးလိာ်အဃိန့ၣ်ဒီး ခီမီတၢ်ဂုာ်န့ၢ်လိာ်သးတၢ်စိတၢ်ကမီၤအဃိန့ၣ် အ list အဝဲဒၣ်လၢတၢ်ကမၤနီၣ်မၤဃါလၢအစရီတအိၣ်ဘၣ်, ပကတဲမးလၢအစရီတအိၣ်ဘၣ်, မ့မ့ၢ်လၢပှၤကဒုးန့ၢ်က့ၤထံသဘျ့ကီၢ်သဘျ့ ပှၤလီၢ်ကီၢ်ပှၤထံသဘျ့ကီၢ်သဘျ့န့ၣ် ပှၤမၤဃါဝဲဒၣ်စရီအိၣ်မးနီၤ, အဝဲန့ၣ်အစရီဒ်သိးလၢယပျးသုဝဲအံၤန့ၣ် ဒီးသုမ့ၢ်အဲၣ်ဒိး ဃုသ့ၣ်ညါထီၣ်ဒီးသ့မး အဝဲန့ၣ်မ့ၢ်ဒၣ်ယပျးသု တမ့ၢ်လၢယအဲၣ်ဒိးတဲဆါခ့အဝဲ federal ဖဲဘၣ်မးနီၤ, ခီမီလၢတၢ်အိၣ်ဘၣ်အဃိဒီး ပတဲလၢတအိၣ်ဘၣ်, တၢ်မ့ၢ်အိၣ်ဒီးပကတဲလၢအိၣ်မး ပှၤမ့ၢ်မၤဃါဝဲဒၣ်တစရီဒုဒီး ပကပျးအိၣ်ဒီးစရီယဲန့ၣ်မးနီၤ, ပှၤပျးဃါဝဲစရီ ပှၤမၤဃါဝဲစရီတအိၣ်ဒီးဟီၣ်ခိၣ်ချၢ, ပှၤလၢကဒုးတၢ်လၢ ပှၤလၢအဒုးတၢ်လၢ federal အဂီၢ်လီၤန့ၣ် အစရီတအိၣ်ဘၣ်အဃိဒီး နပျးဝဲတဘၣ်ဘၣ်န့ၣ်မ့ၢ်ဧါ, နာ်က့ပှၤမ့ၢ်မၤဃါဝဲဒၣ် ပှၤဒုးတၢ်န့ၣ် လၢ federal န့ၣ် အိၣ်ဒီးစရီပှၤသ့ၣ်တဖၣ်အံၤလီၤဒီး မ့ၢ်အိၣ်ဃီဒုဒီးပပျးသ့, အတအိၣ်ဘၣ် အိၣ်ကဲလၢ zero အဃိနပျးတသ့ဘၣ်မး, မ့မ့ၢ်လၢပှၤဂဲၤလိာ်တၢ်လၢထံသဘျ့ကီၢ်သဘျ့အီၤဒီး အိၣ်ဒီးစရီ အိၣ်ဒီးနီၣ်ဂံၢ် အိၣ်လၢထံကီၢ်မတၤဒုမတၤဒု နကွၢ်လီၤဖဲဖျါလီၤမ့ၢ်ဧါ, အဝဲအီၤဒုနပျးသ့မး နတဲဒိတဲာ်ဟ့ၣ်ဒိတဲာ်သ့, အကဲဝဲတၢ်ဂ့ၢ်ကီတခါမး အဝဲဒၣ်လၢ ဒ်သိးလၢ federal အီၤန့ၣ် နပျးဒိတဲာ်တသ့ဘၣ်မးနီၤ, နာ်က့ထံကီၢ်မ့မ့ၢ်ထံကီၢ်လၢအိၣ်သူၣ်အိၣ်သးလၢ federal အီၤဒုအိၣ် အဝဲန့ၣ်ယပျးတဘျုးဘျီလံယၤန့ၣ် အဝဲန့ၣ် နကွၢ်အိၣ်ဒီဒူၣ်ဒံး ပှၤလၢအဂဲၤလိာ်ဝဲထံသဘျ့ကီၢ်သဘျ့, နာ်က့ဒုပှၤကညီဒုတပၣ်ဘၣ်, တမံၤတမံၤအံၤ အဲၣ်ဒိးတဲဝဲဒၣ်လၢ လၢပှၤဂဲၤလိာ်ထံသဘျ့ကီၢ်သဘျ့ကျါန့ၣ် ပှၤကညီတပၣ်ဘၣ်မးနီၤ, အဝဲန့ၣ် ခီဖျိလၢ တၢ်နမ့ၢ်သူတၢ်ကတိၤဒ်သိးလၢ federal သ့ၣ်တဖၣ်န့ၣ် နီၢ်ကီၢ် federal န့ၣ် ကီၤလၤဝါမးတကနၣ်ဃုာ်ဘၣ်, ကီၤလၤဝါမးတကနၣ်တၢ်နီတမံၤဘၣ်, မ့ၢ်ဝဲဒၣ်လၢကီၤလၤဝါန့ၣ် အဲၣ်ဒိးဝဲဒၣ်လၢ လီၤဆီမုၢ်နုာ်န့ၣ် အဲၣ်ဒိးဝဲဒၣ်ထံကီၢ်တဘ့ၣ်န့ၣ် ကဆီတလဲသးလၢ democracy ယါ, လီၤဆီလၢသုးမ့ၢ်ပၢန့ၣ် တတူၢ်ဘၣ်, ဒီးထံကီၢ်ဝဲန့ၣ် ကဘၣ်ဆီတလဲသးလၢ democracy လၢကမျၢၢ်ပၢပြးသနူယါလီၤမး, နလဲၤတဲအီၤ federal တၢ်ဂ့ၢ်န့ၣ် အတ interest ဝဲဘၣ်, အဝဲဒၣ်အတသူၣ်အိၣ်သးအိၣ်ဝဲဘၣ် ကီၤလၤဝါန့ၣ်, အဝဲဒၣ် မ့ၢ်တဲတၢ်ကတိၤလၢလၢာ်န့ၣ်အဃိန့ၣ် အိၣ်ဒၣ်တၢ်လၢပှၤမၤမုၢ်ကျိၤဝဲၤကွာ် ပှၤမၤမနုၤန့ၣ် အဝဲတဲဝဲလၢဂ့ၤမးတကိးတကိးလီၤ, နီၢ်ကီၢ်လၢ the reality န့ၣ် အတအိၣ်လၢအခိၣ်နူာ်ကိးပူၤမးတၢ်ဒ်န့ၣ်, အခွါန့ၣ် အဲၣ်ဒိးတဲဒၣ်လၢနအိၣ်လၢကီၢ်တဘ့ၣ်ဃီဒီး နဘၣ်အိၣ်တလိၣ်ဃီ အီၣ်တလိၣ်ဃီဒီးမၤတကိးတကိးန့ၣ်လီၤ, ကီၤလၤဝါန့ၣ် အတၢ်ထံၣ်န့ၣ်အိၣ်ဒ်န့ၣ်လီၤ, အဝဲန့ၣ်ဝဲဒၣ်ဟီၣ်ခိၣ်ဂီၤလၢပျးဒီးဖဲဝဲပှၤကညီဒုတပၣ်ဘၣ်, နကီၢ်ဒုဒီး အိၣ်ဒၣ်လၢပျးသုလီၤ, ဒီး ပျးသုလၢဟီၣ်ခိၣ်ဂီၤဝဲစးထီၣ်လၢ Europe န့ၣ် စးထီၣ်လၢ အံၤစးထီၣ်ဝဲဒၣ်လၢဝဲ တၢ်ဝဲန့ၣ်ဖျါလၢ Canada လၢယသိးလၢအံၤန့ၣ်လၢ Mexico ဟဲဝဲဒၣ်လၢ South America အံၤအိၣ်မး အိၣ်တဘျုးဒူၣ်ဒံး Africa န့ၣ် အိၣ်တဘျုးဒူၣ်ညါ ပှၤလၢအဂဲၤလိာ်က့ၤအထံသဘျ့ကီၢ်သဘျ့ လၢ Europe န့ၣ် အိၣ်ဖးအါဒံး Europe မ့ၢ်ဂ့ၤ Russia မ့ၢ်ဂ့ၤမ့ၢ်နီၤ ယလၢတရူးကီၢ်န့ၣ် Tibet မ့ၢ်ဂ့ၤ ကသိးလၢ India န့ၣ် ပှၤဂဲၤလိာ်က့ၤထံသဘျ့ကီၢ်သဘျ့အိၣ်တဘျုးဒူၣ်ညါမ့ၢ် India ဖဲအဘူးဝဲဒၣ်ဒီးပယီၤ ဖဲယိၤဝဲဒၣ်အဘူးဝဲဒၣ်ဒီးပယီၤကီၢ်ကီၢ်ဆၢတကွ့ၢ်တကွီၢ်န့ၣ်မ့ၢ်နီၤ ဒီး အိၣ်ဝဲတုၤလၢ Indonesia မ့ၢ်ဂ့ၤမ့ၢ်နီၤ အဝဲန့ၣ် အကဲဝဲဒၣ် အိၣ်ဝဲဒၣ်ဒီး တဲလဲၣ် အိၣ်ဝဲဒၣ်ဒီးတၢ်အုၣ်ကီၤလီၤတံၢ်လီၤဆဲးလၢအဒိတဲာ်လီၤတံၢ်လီၤဆဲးလၢပပျးအီၤသ့မ့ၢ် ပှၤလၢအဂဲၤလိာ်က့ၤထံသဘျ့ကီၢ်သဘျ့သ့ၣ်တဖၣ်န့ၣ်မ့ၢ်နီၤ ဒါကနမံၤအီၤဒ်န့ၣ် နမ့ၢ်လဲၤကွၢ်လၢ လံာ်လၢလဲၣ်န့ၣ် ပှၤကွဲးအိၣ်ဒီဒူၣ် ဒီးနမ့ၢ်ကွၢ်လၢ YouTube န့ၣ် ပှၤတဲအိၣ်ဒီဒူၣ်လီၤ အဝဲဟ့ၣ်ဝဲဒိယၤသိးလၢတၢ်တခါအံၤန့ၣ် ယၤသိးဟ့ၣ်ဝဲယၤအံၤန့ၣ် ခီမီလၢ Europe န့ၣ် ပှၤလၢအဂဲၤလိာ်က့ၤထံသဘျ့ကီၢ်သဘျ့ ပှၤတဂၤတဲပျးဝဲဒၣ်န့ၣ် ခီမီပှၤလၢအတဲပျးသ့ၣ်တဖၣ်အံၤန့ၣ် အဘၣ်ဖးလံာ်ဖးလဲၢ်ယ့ၣ်လီၤ မ့ၢ်တဖးဘၣ်န့ၣ် အတဲဝဲတဘၣ်ဘၣ်. ခီမီန့ၣ် တၢ်လၢယအဲၣ်ဒိးတဲပျးသုယဲၢ်ပျး အံၤန့ၣ် ပှၤလၢအဂဲၤလိာ်က့ၤထံသဘျ့ကီၢ်သဘျ့ Europe န့ၣ် အိၣ်သ့ၣ်တဖၣ်အံၤ အဝဲတဲပျးကဲသးဒီးသ့ဘျီ နမ့ၢ်ကွၢ်လၢဖီလာ်လၢ YouTube န့ၣ် ကွဲးဒီးတဲပျးဒ်န့ၣ် အဝဲန့ၣ် ခါဆူညါန့ၣ် ထံကီၢ်လၢကမၤန့ၢ်က့ၤထံသဘျ့ကီၢ်သဘျ့န့ၣ် မ့ၢ်မတၤတဘ့ၣ်လဲၣ်ကွဲးလီၤဖဲအံၤမး အိၣ်မး ယတဲပျးဝဲ နမ့ၢ်အဲၣ်ဒိးကွၢ်န့ၣ် which country will gain independence next မးဝဲန့ၣ် ဒီးပှၤတဲဒၣ်ဝဲန့ၣ် တယံာ်ဒံးဘၣ် ဖဲခွံလါတီၢ်ပူၤလီၤဒီး သုမ့ၢ်အဲၣ်ဒိးသ့ၣ်ညါဘၣ်ဃးလၢထံသဘျ့ကီၢ်သဘျ့အဂ့ၢ်အကျိၤန့ၣ် သုလဲၤဃုသ့ၣ်ညါလၢဖးလၢလံာ်လဲၢ်မ့ၢ်သ့ သုကွၢ်ဝဲဒၣ်လၢ YouTube ပှၤလၢပှၤတဲ YouTube သ့ၣ်တဖၣ်န့ၣ် ဖးဝဲအဂ့ၢ်အကျိၤလီၤတံၢ်လီၤဆဲးမးဒီး အဝဲဒၣ် ပတဲလဲၣ် တဲဝဲက့လီၤမး တၢ်တဘ့ၣ်ထီၣ်မ့ၢ်တဲတဘၣ်ဘၣ်. နာ်က့ဒီးတနံၤညါန့ၣ် တၢ်လၢယအဲၣ်ဒိးတဲန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဘၣ်သး ပဝဲဒၣ်ပှၤကညီဖိသ့ၣ်တဖၣ်လၢ ဟီၣ်ခိၣ်ချၢန့ၣ် ပှၤလၢအဂဲၤလိာ်က့ၤထံသဘျ့ကီၢ်သဘျ့န့ၣ် အိၣ်ဒီဒူၣ်လီၤဖဲန့ၣ် ခီမီန့ၣ် ပဝဲပှၤကညီန့ၣ် ပမ့ၢ်ဂဲၤလိာ်လၢထံသဘျ့ကီၢ်သဘျ့န့ၣ် ပတကိးအိၣ်မး မ့မ့ၢ်လၢ federal တခါန့ၣ် ဒုးတၢ်မၤနီၣ်မၤဃါဝဲစရီတအိၣ်ဘၣ်အဃိဒီး နတဲဘၣ်အီၤကီမး နဃုတကိးလၢထံဂၤကီၢ်ဂၤန့ၣ်ဒီးတဘၣ်ဘၣ်မး ယဆိကမိၣ် အဝဲန့ၣ် တၢ်ဂ့ၢ်ကီမး တနံၤညါ ယအဲၣ်ဒိးတဲဘၣ်သးလၢအဖုၣ်န့ၣ် ပှဲၤအံၤလီၤ. မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤဝဲဒၣ် တၢတခါန့ၣ် ဘၣ်ဃးလၢထံသဘျ့ကီၢ်သဘျ့အဂ့ၢ်အကျိၤ, ခံခါတခါန့ၣ် ဘၣ်ဃးလၢတၢ်ကရၢကရိတခါကိးဝဲလၢ UNPO ဒီးအိၣ်ဝဲဒၣ်လၢ UN အဖီလာ်, ဒီးအဝဲန့ၣ် အဝဲဒၣ်ကဲစ့ၢ်ကီးဝဲတၢ်ကရၢကရိတခါလၢ ခီမီပှၤလၢအဲၣ်ဒိးက့ၤထံသဘျ့ကီၢ်သဘျ့မ့ၢ်ဂ့ၤ ပှၤလၢအလီၢ်ကီဝဲဒၣ်ကိးဝဲဒၣ်လၢနီၢ်ကစၢ်တၢ်ဆၢတဲာ်မ့ၢ်ဂ့ၤန့ၣ် အဝဲဟဲနုာ်လီၤပၣ်ဃုာ်ပၣ်ဂီၢ်လၢတၢ်ကရၢကရိပူၤဝဲဖးအါညါမးနီၤ. အဝဲန့ၣ်ယအဲၣ်ဒိးတဲပှဲၤလီၤ တၢ်ဘျုး.